နၤလၢအဂ့ၤ တမူတကိး ကိးဒံနီၢ်ဂၤဒဲး, တနံၤညါယကးဆံးကးဘီဘီ, အဂ့ၢ်အကျိၤန့ၣ်မ့ၢ်ဒ်အံၤ, တနံၤညါအံၤန့ၣ်နီၤ လၢယိၤကီၢ်လၢကၠီၣ်တဲၣ်ကီၢ်န့ၣ် စီၤပၤနီၣ်ဂံၢ်ခွံ အဝဲဒၣ်သံထီၣ်ဘးဝဲဒၣ် 2 နံၣ်, အဝဲဒၣ်သံထီၣ်ဘးဝဲဒၣ် 2 နံၣ်န့ၣ်လီၤ. အဃိသတးဒီးန့ၣ် တနံၤညါအံၤန့ၣ် လၢကီၢ်ကၠီၣ်တဲၣ်ပဒိၣ်ပပှၢ်န့ၣ်ဒီး တဲဝဲဒၣ်လၢ မၢဝဲဒၣ်ကမျၢၢ်သ့ၣ်တဖၣ်မး လၢကကးထီၣ်ဆံးကးဘီ, ဘၣ်မနုၤဃိသးလဲၣ် စီၤပၤနီၣ်ဂံၢ်ခွံလၢညါန့ၣ်ဒီး အဝဲ အိၣ်ဖျဲၣ်လီၤလၢမုၢ်တနံၤ, အဃိသတးဒီး တၢ်လၢမုၢ်တနံၤန့ၣ်ဒီး တဲဝဲဒၣ်လၢမ့ၢ်အလွဲၢ်ဘီ, မ့ၢ်မုၢ်နံၤတနံၤလၢအလွဲၢ်ဘီအနံၤ, အဃိသတးဒီးန့ၣ်ဒီး အဝဲန့ၣ် မၢဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် သိးဝဲဒၣ်ဆံးကးဘီ လၢကဟ့ၣ်ဝဲဒၣ်တၢ်ပနီၣ်ဝဲအံၤ လၢတၢ်အဲၣ်ဘၣ်စီၤပၤနီၣ်ဂံၢ်ခွံ အတၢ်ပနီၣ်န့ၣ်လီၤ. ဒီးပထံၣ်ဘၣ်လၢ စီၤပၤနီၣ်ဂံၢ်ခွံန့ၣ် အဝဲဒၣ်မ့ၢ်စီၤပၤတဂၤလၢ အိၣ်ဒီးအဂ့ၢ်အကျိၤဒီဒူၣ်ဒီထၢ, ပှၤထံဖိကီၢ်ဖိသ့ၣ်တဖၣ်န့ၣ် အဲၣ်ဘၣ်အီၤဒိၣ်မး, ဒ်သိးဒီးယထံၣ်တၢ်ကွဲးဖုၣ်ဖုၣ်ကိာ်ဖိတခါ လၢကၠီၣ်တဲၣ်ကျိာ် ကွဲးဝဲဒၣ်လၢ တၢန့ၣ် အဝဲဒၣ်မ့ၢ်ဝဲဒၣ်စီၤပၤနီၣ်ဂံၢ်ခွံ, ခံခါတခါန့ၣ် အဝဲဒၣ်ဟဲထီၣ်ပၢတၢ်န့ၣ် ဖဲလါထီၣ် 9 သီ, သၢန့ၣ် ပၢတၢ်အနံၣ်န့ၣ် လၢသီခါအနံၣ်နီၤ, 2489, အကတၢၢ်န့ၣ်အိၣ်ဒီးခွံ, ဒီးလွံၢ်န့ၣ် ပၢတၢ်အဆၢကတီၢ်ခါန့ၣ် အသးအိၣ်ဝဲဒၣ် 19 နံၣ်, ဒီးနီၣ်ဂံၢ်ယဲၢ်န့ၣ် အဝဲဒၣ်ကဲဝဲသီခါန့ၣ် ဖဲသီခါနံၣ်န့ၣ် 2499, အကတၢၢ်န့ၣ်ပာ်ဒီးခွံစ့ၢ်ကီး, ဒီးနီၣ်ဂံၢ်ဃုန့ၣ် ဖဲအသံခါန့ၣ် အိၣ်ဝဲဒၣ် 89 နံၣ်, ဒီးဖဲအသံအနံၣ်န့ၣ် လၢသီခါနံၣ်န့ၣ် 2559, မ့မ့ၢ်လၢခရံာ်နံၣ်ဃီန့ၣ် ဃိးန့ၣ် တဲဝဲဒၣ် မ့မ့ၢ်လၢခရံာ်နံၣ်န့ၣ် 2016, နမ့ၢ်ပာ်ဖှိၣ်ခံ, ပာ်ဖှိၣ်ဒီးတၢ, ပာ်ဖှိၣ်ဒီးဃုန့ၣ် ထီၣ်ဘးဝဲဒၣ်ခွံ, ဒီးခွံအကတၢၢ်န့ၣ် တဲဝဲဒၣ် သံဝဲဒၣ်အမုၢ်နံၤန့ၣ် 13 သီ, လါထီၣ် 12, လါ 11, နမ့ၢ်ပာ်ဖှိၣ်တၢ, ဒီးသၢ, ဒီးတၢ, ဒီးခံ, ဒီးတၢ, ဒီးခွံန့ၣ်, ဒီးတၢ, ဒီးတၢန့ၣ် ကထီၣ်ဘးဝဲဒၣ်နီၣ်ဂံၢ်ခွံ, အဃိသတးဒီးန့ၣ် တဲဝဲဒၣ်နမ့ၢ်ပာ်ဖှိၣ်ဝဲဒၣ်ခွံ, ခွံခါအံၤန့ၣ် คูณ ယိၤတဲဝဲဒၣ်ခွံ, คูณ ဒီးခွံ, ကဲဝဲဒၣ် 81, ဃိး နပာ်ဖှိၣ်ကဒီးဒီးတၢ, ကဲထီၣ်ဝဲဒၣ်ခွံန့ၣ်လီၤ. အခီပညီန့ၣ် တဲဝဲဒၣ်လၢ အဲၣ်ဒိးတဲဝဲဒၣ်လၢစီၤပၤနီၣ်ဂံၢ်ခွံတဂၤအံၤန့ၣ် အဂ့ၢ်အကျိၤန့ၣ် ဘၣ်ထွဲလိာ်သးဒီး နီၣ်ဂံၢ်ခွံခဲလၢာ်ခဲဆ့န့ၣ်လီၤ. တၢ်တခါန့ၣ် တၢ်ဖးလီၤဆီညါယဲနၤနီၤ, ဒ်သိးယတဲမုၢ်ကီၢ်န့ၣ် ကဲစီၤပၤနီၣ်ဂံၢ်ခွံ, ပၢတၢ်ဖဲလါထီၣ် 9 သီ, ဒီးပၢတၢ်ဖဲ 2489 အကတၢၢ်, ကဲဝဲဒၣ်သီခါဖဲ 2499, ဖဲန့ၣ်ခါန့ၣ် ထီၣ်စီၤပၤခါန့ၣ် အသးအိၣ်ဝဲဒၣ် 19, မ့ၢ်ဘျီန့ၣ် သံန့ၣ်ဖဲ 2559, အဃိသတးဒီးအဝဲန့ၣ်လိၤလိာ်သးဒီးနီၣ်ဂံၢ်ခွံခဲလၢာ်ခဲဆ့လီၤ. အဝဲန့ၣ်မ့ၢ်တၢ်လီၤလးတခါလၢပာ်ဖှိၣ်ဝဲဒၣ်, ဒီးပထံၣ်ဘၣ်လၢစီၤပၤတဂၤအံၤန့ၣ် အဝဲ ပကတဲတ့ၢ်မးဒ်သိးဒီးယတဲမုၢ်ကီၢ်န့ၣ်နီၤ ဘၣ်တၢ်အဲၣ်အီၤလၢ ထံဖိကီၢ်ဖိဒီတဘ့ၣ်ညါ, အဂ့ၢ်ဖုၣ်ဖုၣ်ကိာ်ဖိဖဲယဖးဖဲမဆါန့ၣ် ဘၣ်တၢ်ကွဲးဃာ်ဝဲတခါ တဲဝဲဒၣ် အိၣ်ဝဲဒၣ်တနံၤ, အပူၤကွံာ်လၢညါအနံၣ် 30 လံ, အိၣ်ဝဲဒၣ်တနံၤတဲဝဲ, စီၤပၤတဂၤအံၤလီၤ စီၤပၤနီၣ်ဂံၢ်ခွံန့ၣ် အဝဲဒၣ် နီၢ်သိလ့ၣ် နီၢ်ကါလၢကျဲမုၢ်ဃိၣ်တဂၤလီၤ. အခီပညီမၤဝဲသးဒ်သိးဒီးပှၤပတီၢ်မုၢ်ဖိန့ၣ်လီၤ. အိၣ်လၢကါနီၢ်ဝဲတဂၤလီၤ. အပျဲၢ်တအိၣ်လၢအလီၢ်ခံနီတဂၤဘၣ်, ပှၤတဟးပိာ်အခံနီတဂၤစ့ၢ်ကီးဘၣ်. တၢ်တနံၤန့ၣ် အဝဲလဲၤနီၢ်ဝဲဒၣ်ကါန့ၣ်, နီၢ်ဝဲဒၣ်ကါဘျီန့ၣ်ဒီး တုၤဝဲဒၣ်လၢမ့ၣ်အူအဂီၤအလါမ့ၢ်နီၤ. တၢ်လၢမ့ၣ်အူအဂီၤအလါန့ၣ် အဝဲပှၤဘၣ်ပတုာ်မ့ၢ်ယါ နမ့ၢ်တိၢ်လၢမ့ၣ်အူအဂီၤန့ၣ်, အဝဲဒၣ်ပတုာ်ဝဲကါလၢအနီၢ်ဝဲဒၣ်န့ၣ်, ဖဲမ့ၣ်အူဂီၤအမဲာ်ညါန့ၣ် တကၠိဖိလီၤန့ၣ်နီၤ, လၢအလီၢ်ခံန့ၣ် အဝဲပၢၤကီၢ်ပလံးယဲၢ်သးသ့ၣ်တဖၣ်န့ၣ် အကါဟဲပၢၢ်ထီၣ်, မၤကဲၤထီၣ်မ့ၣ်အူမျး မျး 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 ကလး, တဲကၠိဝဲဒၣ်လၢမၤအံၤန့ၣ်မ့ၢ်နီၤ, ကးလၢတၢ်မဲာ်ညါတဘ့ၣ်န့ၣ် ပျဲကွံာ်တစဲးဖိ, အဝဲ ကီၢ်ခိၣ်အကါကဟဲ အဝံသးစူၤတမ့ၢ်ကီၢ်ခိၣ်ဘၣ် ကိးဝဲဒၣ် รัฐมนตรี နီၤ ပဒိၣ်ကီၢ်ခိၣ်ဖီလာ်မ့ၢ်နီၤ ပှၤမၤတၢ်သ့ၣ်တဖၣ်န့ၣ် တဂၤ ကလဲၤလၢတၢ်မဲာ်ညါ ပျဲကွံာ်တထံၣ် တၢ်တသ့ၣ်ညါဝဲဒၣ်ဒီးနီၤ ပှၤပတုာ်ကါလၢတၢ်မဲာ်ညါတဂၤန့ၣ် ကဲစီၤပၤန့ၣ် တသ့ၣ်ညါဝဲဒၣ်ဘၣ်. တဲဝဲဒၣ်တဝီခံဝီဘျီ အဝဲကါတဘ့ၣ်န့ၣ် တသုးန့ၢ်အီၤဘၣ်. အဃိပၢၤကီၢ်လၢ လဲၤလၢတၢ်မဲာ်ညါသ့ၣ်တဖၣ်န့ၣ်မ့ၢ်နီၤ လၢဆှၢဝဲဒၣ်ပဒိၣ်လၢအလဲၤလၢပဒိၣ်မဲာ်ညါသ့ၣ်တဖၣ်န့ၣ် စံၣ်လီၤလၢကါပူၤန့ၣ် လဲၤဝဲဒၣ်လၢကါလၢအိၣ်လၢတၢ်မဲာ်ညါတဘ့ၣ်န့ၣ် ဒ်သိးဒီးကတဲဝဲဒၣ်လၢမၢပျဲကွံာ်မ့ၢ်တကါမ့ၢ် လဲၤက့ၤတစဲးဖိကန့ၣ်န့ၣ် ဒီးလဲၤပၢၤကီၢ်စံၣ်လီၤတပျဲဃီန့ၣ်ဒီး လဲၤဝၢ်လီၤဝဲဒၣ်လၢစီၤပၤအကါန့ၣ်သုန့ၣ် န့ၣ်ဘျီဒီးစီၤပၤမၤလီၤ အဝဲမဲာ်ကလၤဘျီ နပၢၤကီၢ်ဒူၣ်န့ၣ် လီၤဘျံးဖဲန့ၣ်ကယၤယၤ ရံးမုၢ်ရံးကွံာ် ဖုသံပျီၢ်ဂီၤလၢာ်ကၠီဒီး ချံးလီၤခီၣ်ဘးထီၣ်က့ၤတၢ် န့ၣ်ဘျီစီၤပၤတဲဝဲဒၣ် အကိးဝဲဒၣ် ပၢၤကီၢ်သ့ၣ်တဖၣ်န့ၣ်လၢ ท่าน စီၤပၤန့ၣ်လီၤ. အသူဝဲဒၣ်တၢ်ကတိၤလၢ ท่าน တၢ်လၢ ท่าน န့ၣ် မ့ၢ်တၢ်ကတိၤလၢ တၢ်ယူးယီၣ်ပာ်ကဲအတၢ်ကတိၤ တဲဝဲဒၣ် ท่าน သုသ့ၣ်တဖၣ်ဧၢ, သုတၢ်ဂ့ၢ်တၢ်ကျိၤအိၣ်လီၤတိၢ်လီၤဆီလၢသုကဘၣ်လဲၤတၢ်န့ၣ် ဘၣ်ဆၣ်သနာ်က့ဒီး တဲဝဲဒၣ်အအံၤန့ၣ် မ့ၣ်အူအဂီၤ ပှၤကိးနီၢ်ဂၤဒဲးအိၣ်ပတုာ်, နသုဝဲန့ၣ်သုကဲပဒိၣ် ကြၢးဘၣ်လၢသုကဘၣ်ယူးယီၣ်ပာ်ကဲတၢ်သိၣ်တၢ်သီမ့ၣ်အူအဂီၤစ့ၢ်ကီး, ယၤမးန့ၣ် ယအိၣ်ခိးဒံး ယအိၣ်ခိးမ့ၣ်အူအဂီၤဒံး, ယတလဲၤဘၣ်. န့ၣ်ဘျီန့ၣ်ဒီး အဝဲလၢ ပၢၤကီၢ်သ့ၣ်တဖၣ်န့ၣ်ဒီး ဖှိၣ်ထီၣ်ဝဲစုဒီး တဲဝဲဒၣ်ဝံသးစူၤလီၤ, တဲဝဲဒၣ်ပတသ့ၣ်ညါလၢမ့ၢ်နၤဘၣ် တဲဝဲ, ဒီးပကဘၣ်လဲၤဆှၢကဒါကနၤဃီ ပကလဲၤလၢမဲာ်ညါဘျီဒီး ကွၢ်ဖဲန့ၣ်ကလဲၤအလီၢ်န့ၣ်ဒီးတဲပှၤကန့ၣ်မး, စီၤပၤတဲဆၢတဲဒၣ်တဘၣ်တၢ်နီတမံၤဘၣ်, နသုမၤနမူဒါကၢ်ဃီ နဘၣ်လဲၤဆှၢပဒိၣ်မ့ၢ်ယၤ, လဲၤဆှၢကွံာ်ကၢ်ဃီ, သးဝဲန့ၣ် သးကစၢ်လဲၤဒၣ်ဝဲသ့လီၤ. အဃိသတးဒီးအဝဲန့ၣ် ကဲဝဲဒၣ်တၢ်မၤလိအဒိၣ်ကတၢၢ် လၢပှၤကီၢ်ကၠီၣ်တဲၣ်အဂီၢ်တဘျီ, လၢစီၤပၤန့ၣ် ဟးဝဲဒၣ်ဒ်သိးဒီးပှၤပတီၢ်မုၢ်ဖိအသိး, ဒီးအါစုအါဘျီ ဖဲစီၤပၤအသးပှၢ်ထီၣ်အဆၢကတီၢ်ခါ လၢကဘၣ်ဟးထီၣ်ဟးလီၤ ဘၣ်ဟးထီၣ်က့ၤလီၤ လဲၤလၢတၢ်ဆါဟံၣ်မ့ၢ်ဂ့ၤ ကဘၣ်လဲၤ ကဘၣ်က့ၤ ပကတၢ်တၢ်အဝဲ အလီၢ်အိၣ်လီၢ်ဆိးန့ၣ် အိၣ်သၢတီၤလွံၢ်တီၤနီၤ လၢဘီကီးပူၤန့ၣ် ဘၣ်တတီၤတီၤန့ၣ်ဒီး ကဘၣ်ဟးလ့လၢာ် ကဘၣ်လဲၤလၢန့ၣ် ကဘၣ်လဲၤလၢအံၤမး. အဃိသတးဒီးန့ၣ်ဒီး စီၤပၤန့ၣ်တဲဝဲဒၣ်လၢ ပတဟးထီၣ်လၢမုၢ်ဆါခီဘၣ်နီၤ, ပမ့ၢ်ဟးထီၣ်လၢမုၢ်ဆါခီန့ၣ် အဝဲ ပၢၤကီၢ်သ့ၣ်တဖၣ်န့ၣ် ကဘၣ်ပံးန့ၢ်ပှၤကျဲ ဒ်သိးဒီးပကဟးဘၣ်ဘျ့ဘျ့ဆှီဆှီအဂီၢ်. အဃိသတးဒီးန့ၣ် ဖဲပၢၤကီၢ်ပံးကျဲအဆၢကတီၢ်ခါန့ၣ် တၢ်ဆၢကတီၢ် 15 မံးနံး မံးနံး 20 န့ၣ် ကဘၣ်ကိၢ်ဘၣ်ဂီၤလၢထံဖိကီၢ်ဖိ, အဃိသတးဒီးန့ၣ် တဲဝဲဒၣ် ပကဟးထီၣ်လၢမုၢ်နၤခီ မုၢ်နၤခီလၢမုၢ်နၤယီၤယီၤ, ဒ်သိးဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ် လ့လၢာ်လီၤစှၤလံဖဲန့ၣ်ခါန့ၣ်, တုၤမ့ၢ်လၢပှၤထံဖိကီၢ်ဖိလ့လၢာ်လီၤစှၤဘျီန့ၣ် တလိၣ်လၢ အဝဲပှၤကဘၣ်အိၣ်ခိးန့ၢ်ပကျဲလၢၤဘၣ် ထဲပှၤဟးဆှၢပှၤလၢတၢ်မဲာ်ညါ ဒီးပှၤအိၣ်လၢပလီၢ်ခံန့ၣ်ဘၣ်လံ ခီပညီတလိၣ်ပတုာ်ဃာ် တလိၣ်မၤပတုာ်မီၤတကါဘၣ်နီၤ, ဒ်သိးဒီးပကဟးဘၣ်ဘျ့ဘျ့ဆှီဆှီန့ၣ် တလိၣ်မၤကန့ၣ်ဘၣ်. အဝဲန့ၣ်စီၤပၤနီၣ်ဂံၢ် 9 အတၢ်ဘၣ်ယိၣ်ဘၣ်ဘီတၢ်လၢပှၤထံဖိကီၢ်ဖိအဂီၢ်တမံၤ, ဒီးလၢညါတဝီကဒီး ဖဲန့ၣ်ခါန့ၣ် ဖးယံာ်လံ, အနံၣ်တဘျုးဆံညါလံ, အဝဲဒၣ်လဲၤဝဲဒၣ်လၢတၢ်လီၢ်တတီၤလၢ လၢကစၢၢ်ကျါလီၤနီၤ, လၢကီၢ်ကၠီၣ်တဲၣ်ကစၢၢ်ကျါ, အဝဲလဲၤဝဲဒၣ်ဒ်သိးဒီး အနီၢ်ကီၢ်န့ၣ် လဲၤလၢ အတၢ်ဖံးတၢ်မၤပူၤလီၤနီၤ, လဲၤအိၣ်ထံဖိကီၢ်ဖိ လဲၤကွၢ် ဒူဖိသဝီဖိသ့ၣ်တဖၣ်တၢ်အိၣ်သး မ့ၢ်ကဘၣ်ဖံးစၢၤကဘၣ်မၤစၢၤဒ်လဲၣ်ကန့ၣ်မး ဖဲန့ၣ်ခါန့ၣ် တၢ်စီၤပၤအဂံၢ်ဘါအိၣ်ဒံးနီၤ, တၢ်လၢစီၤပၤန့ၣ် ဖဲန့ၣ်ခါန့ၣ် အဝဲ အါဒၣ်တၢ်တက့ၢ်ကူ သုးအကူကၤမုာ်မး, သိးထီၣ်ဝဲဒၣ်သုးအဆ့ကူဆ့ကၤန့ၣ် လဲၤဝဲဒၣ်လၢ အဝဲသဝီလၢကစၢၢ်ကျါတဖျၢၣ်, သဝီလၢကစၢၢ်ကျါတဖျၢၣ်လီၤ အဝဲလဲၤထံၣ်လိာ်သးဒီး ကမ်နၣ် သဝီသးပှၢ်အဖီခိၣ်န့ၣ်နီၤ ပကိးလၢကမ်နၣ်, အဝဲလဲၤထံၣ်လိာ်သးဒီးကမ်နၣ်တဂၤန့ၣ် ကဲကလုာ်ဒူၣ်တဒူၣ်လီၤ ယတိၢ်တန့ၢ်လၢၤဘၣ် မ့ၢ်အီၤဖဲလဲၣ်တကလုာ်လဲၣ်သ့ၣ်ညါဘၣ် အိၣ်အကလုာ်အါ, မ့ၢ်အီၤသးပှၢ်တဂၤန့ၣ် ကဲကမ်နၣ် ဒီးအဝဲဒၣ် အီဝဲဒၣ်သံးဝါန့ၣ်သ့ၣ်န့ၣ်, အီဝဲဒၣ်သံးဒီး အဝဲအတမူတကိးသ့ၣ်တဖၣ်န့ၣ် ထံၣ်ဝဲဒၣ်စီၤပၤ ဟဲပၢၢ်ထီၣ်ဘျီ တသ့ၣ်ညါဝဲဒၣ်လၢစီၤပၤ, တသ့ၣ်ညါဝဲဒၣ်ဘၣ် ဆိကမိၣ်ဒၣ်တၢ်ဝဲလၢတၢ်ကဲပလံၤယ့သးယိယိတဂၤလီၤ. န့ၣ်ဘျီန့ၣ် အဝဲ ဘိလီၤန့ၢ်ဝဲဒၣ်စီၤပၤအသံးဝါတဘ့ၣ်န့ၣ် ဂီၤဃီၤန့ၢ်ဝဲဒၣ်, ဖဲန့ၣ်ခါန့ၣ် စီၤပၤအပျဲၢ်ဘီၣ်န့ၣ် လဲၤထီၣ်ဖဲန့ၣ်တနီၤလံ, လဲၤထီၣ်ဆိဘၣ်ယဲတနီၤလံ, ဘၣ်ဆၣ်နာ်က့ဒီး အဝဲ ဖါတံၢ်ကမနၤတသ့ၣ်ညါတၢ်နီတမံၤဘၣ်, တသ့ၣ်ညါဝဲဒၣ်လၢတၢ်ကဲစီၤပၤဘၣ်. ဘူးလီၤန့ၢ်ဝဲဒၣ်သံဝါအါ, အီဝဲဒၣ်သံန့ၣ် နံၤဝဲဒၣ်မ့ၢ်မုာ်နါဆၢ တဲတကံတဲတကီတစီၤပၤနာ်က့ တပာ်သူၣ်ပာ်သးတနီတမံၤဘၣ်. စီၤပၤတဲဝဲဒၣ်လၢခွးလၢပှၤဟ့ၣ်လီၤသးန့ၣ် မ့ၢ်ဘၣ်အၢဘၣ်သီထဲလဲၣ်ဘၣ်ဆၣ်နာ်က့ဒီး သးတ သးဘၣ်အၢအီၤဘၣ်နီၤ. အခီပညီန့ၣ် ပကတဲတ့ၢ်မးလၢမ့ၢ်ဒၣ်ပှၤဖဲန့ၣ်သ့ၣ်တဖၣ်န့ၣ် အတၢ်အိၣ်မူအိၣ်မူဝဲဒၣ်ဒ်န့ၣ်လီၤ. ဒီးပှၤဟ့ၣ်အီၤသံဝါဒီးစီၤပၤန့ၣ် အီက့လီၤ, အီတကံအီတကိးဒ်သိးသိးလီၤ. တတီၤဒူဒူမးလၢခံက့ၤန့ၣ် ကါမနါန့ၣ် ကွၢ်ဝဲဒၣ်အံၤဒီး ပှၤတဂၤဒီးကလဲၣ်ဒီး အပျဲၢ်ဘီၣ်သ့ၣ်တဖၣ်ဟဲအါထီၣ်အါထီၣ်အါထီၣ်ဘျီန့ၣ် တပျၢ်ညါန့ၣ် မၤသးဝဲယူၢ်ဝဲသံတအဲၣ်နုာ်လၢၤဘၣ်အီၤ, တၢ်လီၤဆီဘၣ်အီၤမးနီၤ, တၢ်လီၤဆီဘၣ်အီၤ. ယံာ်ထီၣ်ယံာ်ထီၣ်လီၤ အဝဲသ့ၣ်ညါဝဲဒၣ်နၤဧၢ, တၢ်စီၤပၤနၤပှၤ တုၤမ့ၢ်လၢအဝဲသ့ၣ်ညါလၢကဲစီၤပၤလီၤန့ၣ် ကးပနါတီၤလီၤကဒွံကျိာ်ဘါလီၤဝဲဒၣ်ထံၣ်န့ၣ် ဝံသးစူၤလီၤ တဲဝဲသးသ့ၣ်ညါဘၣ်လၢနကဲစီၤလိၣ်စီၤပၤ, ဒီးနဟဲဒ်အံၤဒီးနတတဲကျဲဆိပှၤတၢ်နီတမံၤဘၣ်, ပတတူၢ်လိာ်ခီၣ်ဆၢန့ၢ်ဘၣ်နၤတၢ်နီတမံၤဘၣ်, ဒီးတၢ်အီၣ်တၢ်အီသ့ၣ်တဖၣ်ဒီးပတကၠီၤမုၢ်ဂၤနီတမံၤယဘၣ်. အဃိသတးဒီးအဝဲန့ၣ်လၢတၢ်ဆီၣ်လီၤသး ခီဖျိလၢတသ့ၣ်ညါဝဲဒၣ်ဘၣ်လၢတၢ်ကဲစီၤပၤလီၤ. ဒီးန့ၣ်ဘျီဒီးစီၤပၤတဲဝဲတဘၣ်တၢ်နီတမံၤဘၣ်, အိၣ်မူဒ်သိးဒီး ယိယိကၢ်ဃီ တလိၣ်ပာ်လၢတၢ်နီတမံၤဘၣ်. ပမ့ၢ်ဒၣ်ပှၤထံကီၢ်တဘ့ၣ်ဃီလီၤ. ပမ့ၢ်ဒၣ်ပှၤပတီၢ်ဒ်သိးသိးလီၤ. ကန့ၣ်န့ၣ် န့ၣ်ဘျီဒီးစီၤပၤဖဲအဝဲ အဟးကွၢ်တၢ်လၢဒူသဝီဒ်သိးဒီးကမၤစၢၤတၢ်ဆၢကတီၢ်ခါန့ၣ် ကါပနါတဂၤန့ၣ်လီၤ. လဲၤပအုးထီၣ်ဝဲဒၣ်စီၤပၤန့ၣ်လီၤ. ဒ်သိးဒီးပှၤကစၢၢ်ခိၣ်နီၤ, အတၢ်ရ့လိာ်မုာ်လိာ်အသိး ပုၢ်ထီၣ်ဝဲဒၣ်စီၤပၤ ဟးပုၢ်ဝဲဒၣ်တတဲာ်တတီၤ, တၢ်ညါပှၤလၢယဲၢ်နီၤ, ပုၢ်ဝဲဒၣ်န့ၣ်တယံာ်အါအါယဲၢ်ဘၣ်. တၢ်ဂီၤပှၤဒိဃာ်ဝဲဒၣ်တၢ်ဂီၤန့ၣ် မ့ၢ်တၢ်ဂီၤလၢ အခါလၢတအိၣ်ဘၣ်, အလွဲၢ်တအိၣ်ဘၣ်, မ့ၢ်တၢ်ဂီၤလၢအသူဒီးအဝါလီၤ. ဘၣ်ဆၣ်နာ်က့ဒီးဒုးသ့ၣ်ညါက့ၤပှၤမးနီၤ, စီၤပၤနီၣ်ဂံၢ်ခွံန့ၣ် မ့ၢ်ပှၤလၢအအဲၣ်ပှၤထံဖိကီၢ်ဖိ, ဒီးပှၤလၢစံးကတိၤပှၤတဲဝဲဒၣ်တၢ်လၢယိၤစီၤပၤနီၣ်ဂံၢ်ခွံန့ၣ် တၢ်လီၢ်လၢကီၢ်ကၠီၣ်တဲၣ်တအိၣ်နီတတီၤဘၣ် လၢစီၤပၤနီၣ်ဂံၢ်ခွံအခီၣ်လီၢ်တအိၣ်ဘၣ်န့ၣ်, အခီပညီအဲၣ်ဒိးတဲဝဲဒၣ်လၢ စီၤပၤနီၣ်ဂံၢ်ခွံန့ၣ် လဲၤတုၤလၢတၢ်လီၢ်ကိးတီၤဒဲးလီၤ. လၢတၢ်လီၢ်အနီၢ်ကီၢ်န့ၣ် အဂ့ၢ်ကျိၤအိၣ်ဒီဒူၣ်ဒံး, ဖဲလဲၤထီၣ်တၢ်မဲာ်ညါ ဖဲတၢ်ဒုးတၢ်ယၤလၢညါ အဆၢကတီၢ်ခါဒီး လါအီၤဒီးယိၤအဆၢကတီၢ်ခါနာ်က့ စီၤပၤနီၣ်ဂံၢ်ခွံလဲၤက့ၤ ဖဲန့ၣ်ခါန့ၣ်, ဖဲ communist ဒိၣ်စိအဆၢကတီၢ်ခါန့ၣ် စီၤပၤနီၣ်ဂံၢ်ခွံလဲၤက့ၤ တတဲလၢၤဘၣ် ဖးထီဖးယွဲၢ်မ့ၢ်တဲန့ၣ် ခဲကီးသုကနၣ်က့ၤယၤတကဲလၢၤဘၣ်. အဃိသတးဒီးတနံၤညါအံၤ မ့ၢ်စီၤပၤနီၣ်ဂံၢ်ခွံသံထီၣ်ဘၣ်ဝဲဒၣ်ခံနံၣ် အဂ့ၢ်အကျိၤတနီၤလၢတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တနံၤညါအံၤကတိၤပာ်စၢၤဝဲအံၤလီၤ. တၢ်ဘျုးလီၤ.